ပှၤလၢအဂ့ၤကိးဂၤဒဲး, တၢ်ဘျုးဒိၣ်မးန့ၣ်လီၤ. အဆိကတၢၢ်န့ၣ် သးခုဒီးစံးဘျုးဘၣ်ကစၢ်ယွၤအဘျုးဖှိၣ်ဒိၣ်မး လၢဒိးန့ၢ်ဘၣ်ယဲဒၣ်တၢ်ဆၢကတီၢ်တၢ်ခွဲးတၢ်ယာ်ဒ်စ့ၢ်ကီးန့ၣ်လီၤ. ဒီးစံးဘျုးဘၣ်စ့ၢ်ကီးဒ် ပၢ်သရၣ်လၢ ဟ့ၣ်ယၤတၢ်ခွဲးတၢ်ယာ်ဒ်မ့ၢ်နီၤ, အဝဲအနီၢ်ကစၢ်ဒၣ်ဝဲန့ၣ် အဝဲတဲဒၣ်လၢ တၢ်တထံၣ်ဝံၤယၤမ့ၢ်နီၤ, ဘၣ်ဆၣ်သနာ်က့န့ၣ် ယဲန့ၣ် ယစိတ်ဝင်စားမ့ၢ်နီၤ, လၢယထီၣ်ကၠိလံၤလံၤန့ၣ် အဝဲမ့ၢ်ဟီသရၣ်တၢ်န့ၣ် ယလဲၤလဲၤ ယ download ဃာ်မ့ၢ်နီၤ, ယ download ဃာ် ယကနၣ်အဝဲတၢ်စံၣ်တဲၤတဲလီၤန့ၣ်မုာ်, အမၤသးဒီး အါယၤပါယၤဘၣ်ယၤမ့ၢ်နီၤ, အဝဲန့ၣ်ယစိတ်ဝင်စားအတၢ်စံၣ်တဲၤတဲလီၤမ့ၢ်နီၤ. အဃိသတးန့ၣ် မုၢ်ဂီၤကတီၢ်နၣ်ရံၣ်အံၤန့ၣ် ပကဟ့ၣ်ဂံၢ်ဘါလိာ်သကိးပသးလၢလံာ်စီဆှံခံတီၤမ့ၢ်နီၤ, လံာ်စီဆှံခံတီၤဝဲအံၤအဖီခိၣ်န့ၣ် ယပာ်လီၤယဲဒၣ်တၢ်ဂ့ၢ်အခိၣ်တီန့ၣ် လၢအမ့ၢ်ဝဲဒၣ်လဲၤတၢ်မ့ၢ်နီၤ, လဲၤတၢ်. ပမ့ၢ်ကွၢ်ဝဲဒၣ်မုၢ်မဆါတနံၤညါအံၤမ့ၢ်နီၤ, ပှၤအါဒံအါဂၤဘၣ်ဃ့ၢ်မှံဟးဖျိးဝဲဒၣ် ခီဖျိလၢထံကီၢ်တၢ်ဒုးတၢ်ယၤမ့ၢ်နီၤ, ခီဖျိလၢထံကီၢ်တၢ်ဒုးတၢ်ယၤအဃိန့ၣ် ပှၤအါဒံအါဂၤန့ၣ် ဘၣ်ဃ့ၢ်မှံဟးဖျိးဝဲ, ဘၣ်ဆၣ်သနာ်က့န့ၣ်ဒီး ကစၢ်ယွၤန့ၣ် တလဲၤသဒၣ်ပှၤဘၣ်မ့ၢ်နီၤ, သုးကျဲၤကတဲာ်ကတီၤတၢ်လၢပဝဲဖိသ့ၣ်တဖၣ်အဂီၢ်မ့ၢ်နီၤ, ပဟးဃ့ၢ်မှံဟးဖျိးတနီၤ ပဟးဃ့ၢ်ဘၣ်လၢပှၤခိၣ်ပှၤလၢ်ကျါ, ဒီးတနီၤန့ၣ် ပဟဲဃ့ၢ်ထီၣ်အိၣ်လၢဝ့ၢ်ပူၤမ့ၢ်နီၤ, ဘၣ်ဆၣ်ပဟဲဃ့ၢ်ထီၣ်လၢဝ့ၢ်ပူၤန့ၣ် ပဟဲအိၣ်ကဒုဘၣ် လၢ ပကတဲလဲၣ် လၢဟံၣ်လၢဃီဂ့ၤဂ့ၤဘၣ်ဘၣ်မ့ၢ်နီၤ, မ့မ့ၢ်လၢပှၤခိၣ်ပှၤလၢ်ကျါစ့ၢ်ကီးလဲၣ် ပမ့ၢ်လဲၤဃ့ၢ်ဘၣ်စ့ၢ်ကီးလၢ ပတအိၣ်ဘၣ်လၢသ့ၣ်ခီၣ်ထံးဝၣ်ခီၣ်ထံးဘၣ်, မ့ၢ်တခီန့ၣ် ပအိၣ်ဘၣ်ဝဲဒၣ်လၢ ဒဲဖးလၢ်မ့ၢ်နီၤ, ပတအိၣ်ဘၣ်လၢတၢ်ဆူၣ်ကျါ ပစီၤကျါဘၣ်မ့ၢ်နီၤ, အဝဲမ့ၢ်ဝဲဒၣ် ကစၢ်ယွၤအတၢ်သုးကျဲၤကတဲာ်ကတီၤန့ၢ်ဝဲဒၣ်ပဝဲ မ့ၢ်နီၤ လၢပဝဲဖိလၢပဘၣ်ကွၢ်ဆၢၣ်မဲာ်ဒီးတၢ်ကီတၢ်ခဲသ့ၣ်တဖၣ်အံၤအဂီၢ်န့ၣ်လီၤ. ဒ်န့ၣ်အသိး ကစၢ်ယွၤန့ၣ် အဝဲဆှၢတ့ၢ်ပှၤမ့ၢ်နီၤ, ထီဘိဒီးထီဘိန့ၣ် မၤစၢၤပှၤ, အဝဲန့ၣ် အနၢ်န့ၣ် တဃၢဝဲဒၣ်လၢပဝဲဖိသ့ၣ်တဖၣ်အဂီၢ်ဘၣ်. ပမ့ၢ်ကွၢ်ဝဲဒၣ်ပှၤအံၣ်စရ့လးဖိသ့ၣ်တဖၣ်န့ၣ် အဝဲအိၣ်ကဲကုၢ်ဝဲဒၣ်အနံၣ် 430 နံၣ်မ့ၢ်နီၤ, အဝဲအတၢ်ကိးပသူထီၣ်န့ၣ် ထီၣ်ဘးဝဲဒၣ်ဆူကစၢ်ယွၤအအိၣ်ဒီး ဖဲန့ၣ်န့ၣ် ကစၢ်ယွၤန့ၣ်ကျဲၤန့ၢ်ဝဲဒၣ် အပှၤဂီၢ်မုၢ်အခိၣ်လၢမ့ၢ်ဝဲဒၣ်စီၤမိၤၡ့မ့ၢ်နီၤ, လၢကဆှၢဒၣ်အဝဲသ့ၣ်တဖၣ်ဆူကီၢ်တၢ်စံးပာ်န့ၣ်လီၤ. အဃိန့ၣ် လၢပသးသမူတၢ်လဲၤပူၤန့ၣ် ကစၢ်ယွၤပှၤဃုထၢတကလုာ်အံၤန့ၣ် ဘၣ်လဲၤခီဖျိကွၢ်ဆၢၣ်မဲာ်တၢ်အကလုာ်ကလုာ်လီၤ. ဒီးဒ်န့ၣ်အသိးကစၢ်ယွၤစ့ၢ်ကီး ဘၣ်သးလၢယွၤပှၤဃုထၢတကလုာ်အံၤန့ၣ် ကလဲၤတၢ်အဂီၢ်စ့ၢ်ကီးန့ၣ်လီၤ. အဃိသတးန့ၣ်ဒီးလၢမုၢ်ဂီၤကတီၢ်နၣ်ရံၣ်အံၤ ဘၣ်ဃးဒီးလံာ်စီဆှံဖိခံတီၤအံၤန့ၣ် ပကဟ့ၣ်ဂံၢ်ဘါလိာ်သကိးပသးလၢတၢ်ဂ့ၢ်ဖိသၢဘီမ့ၢ်နီၤ. တၢတဘီန့ၣ် သ့ၣ်ညါလၢပမ့ၢ်သးသမူပှၤလဲၤတၢ်ဖိမ့ၢ်နီၤ, သ့ၣ်ညါလၢပမ့ၢ်သးသမူပှၤလဲၤတၢ်ဖိ, ပှၤလဲၤတၢ်ဖိတဂၤန့ၣ်နီၤ ကဘၣ်ပာ်သူၣ်ပာ်သးဝဲဒၣ်တၢ်ဂ့ၢ်သၢမံၤမ့ၢ်နီၤ. တၢတမံၤန့ၣ် မ့ၢ်ဝဲဒၣ်ဖီတၢၣ်မ့ၢ်နီၤ, ဒီးခံမံၤတမံၤန့ၣ် မ့ၢ်ဝဲဒၣ်ပှၤလဲၤသကိးတၢ်, ဒီးသၢမံၤတမံၤန့ၣ် မ့ၢ်ဝဲဒၣ် နီၣ်ထိဘိမ့ၢ်နီၤ. ပှၤလဲၤတၢ်ဖိတဂၤန့ၣ်နီၤ ကဘၣ်သ့ၣ်ညါဝဲဒၣ်ဖီတၢၣ်လီၤတံၢ်လီၤဆဲးမ့ၢ်နီၤ, ကဘၣ်လဲၤဝဲဖဲလဲၣ်ဖဲလဲၣ်န့ၣ် ကဘၣ်သ့ၣ်ညါဝဲဒၣ်လီၤတံၢ်လီၤဆဲး. ပှၤလဲၤတၢ်ဖိတဂၤမ့ၢ်တသ့ၣ်ညါဖီတၢၣ်န့ၣ်နီၤ ကလီၤဂာ်ဒီးပှၤပျုၢ်မ့ၢ်နီၤ, ပှၤတထံတဂၤလီၤ. ဒ်န့ၣ်အသိးလီၤ ပှၤလဲၤတၢ်ဖိတဂၤန့ၣ် ကြၢးလဲၤစ့ၢ်ကီးတၢ်ဒီးအတံၤသကိးစ့ၢ်ကီးန့ၣ်လီၤ. တံၤသကိးလၢကလဲၤဃုာ်တၢ်ဒီးအီၤန့ၣ် ကဘၣ်မ့ၢ်ဝဲဒၣ်တံၤသကိးသးဘိယ့ၣ်ၡူးလၢကလဲၤဃုာ်တၢ်ဒီးအီၤန့ၣ်လီၤ. ဒ်န့ၣ်အသိး လၢသးသမူတၢ်လဲၤအပူၤန့ၣ် ဘူးပကလီၤ လၢပတၢ်လဲၤအပူၤန့ၣ် ဘူးလၢပကလီၤဃံၤဆၢကတီၢ်န့ၣ်နီၤ ကစၢ်ယွၤအတၢ်စံးပာ်န့ၣ် မ့ၢ်ဝဲဒၣ်နီၣ်ထိဘိ မ့ၢ်ဝဲဒၣ်အဂ့ၤကတၢၢ်န့ၣ်လီၤ. ပမ့ၢ်ကွၢ်ဝဲဒၣ်ကစၢ်ယွၤအစုတၢ်ဘၣ်တ့ နဲစၢၤတၢ်အိၣ်သးသ့ၣ်တဖၣ်န့ၣ် ဒ်ကစၢ်ယွၤဟ့ၣ်အီၤမူဒါသ့ၣ်တဖၣ်အသိးန့ၣ် အဝဲသ့ၣ်တဖၣ်န့ၣ်နီၤ လဲၤတရံးအသးထီဘိတဘိယူၢ်ဃီစ့ၢ်ကီးန့ၣ်လီၤ. ပမ့ၢ်ကွၢ်ဝဲဒၣ်အဒိမ့ၢ်နီၤ အဒိမုၢ်န့ၣ်နီၤ တၢ်ကိၢ်တၢ်စူၤတၢ်ဂိၢ်န့ၣ် အဝဲသ့ၣ်တဖၣ်န့ၣ် ကဘၣ်ဟ့ၣ်ထီၣ်ဝဲဒၣ်အတၢ်ကပီၤထီဘိလီၤ. အဃိန့ၣ် ဒ်န့ၣ်အသိးန့ၣ် ပဝဲသ့ၣ်တဖၣ်စ့ၢ်ကီးန့ၣ် ကစၢ်ယွၤဃုထၢဒီးပာ်လီၤပှၤလၢတၢ်လီၢ်အါမံၤအါတီၤမ့ၢ်နီၤ, ဒ်သိးလၢပကလဲၤက့ၤဖံးမၤအီၣ်အီအိၣ်ဆိးအဂီၢ်စ့ၢ်ကီးန့ၣ်လီၤ. လၢပကလဲၤက့ၤဖံးမၤအီၣ်အီအဂီၢ်န့ၣ် ပဘၣ်ယိၣ်တၢ်အလီၢ်တအိၣ်ဘၣ်. ပအိၣ်ဒီးပတံၤသကိးသးဘိယ့ၣ်ၡူး လၢကလဲၤသကိးတၢ်ဒီးပှၤလၢ ပသးသမူအတၢ်လဲၤပူၤစ့ၢ်ကီးန့ၣ်လီၤ. ယအဲၣ်ဒိးတဲဒၣ် ဖဲလၢတၢ်ကဲထီၣ်သးသီသီဆၢကတီၢ်မ့ၢ်နီၤ, တၢ်ကဲထီၣ်သးသီသီဆၢကတီၢ်န့ၣ် ပှၤဃ့ၢ်မ့ၢ်နီၤ, ပှၤဃ့ၢ်ဒီး တနီၤန့ၣ် ပှၤဟဲဃ့ၢ်ထီၣ်လၢဝ့ၢ်တခီမ့ၢ်နီၤ, ဒီးမ့မ့ၢ်ယၤဒီးယပှၤဟံၣ်ဖိန့ၣ် အဝဲပလဲၤဃ့ၢ်လၢပှၢ်ပူၤတခီမ့ၢ်နီၤ, ဒီးပလဲၤဃ့ၢ်လၢပှၢ်ပူၤ ဒီးပှၢ်ပူၤနာ်က့ ပှၤဃ့ၢ်အါကံမ့ၢ်နီၤ, ပှၤအိၣ်လၢအကယၤလၢအကထိလီၤ ပှၤလဲၤဃ့ၢ်န့ၣ်, ဒီးဖဲန့ၣ်ဆၢကတီၢ်န့ၣ် ပကဘၣ်လဲၤဃ့ၢ်ဝဲဒၣ်တၢ်လီၢ်တီၤန့ၣ် ယံာ်မ့ၢ်နီၤ, ဒီးယံာ်ဒီးဖဲန့ၣ်န့ၣ် ပဝဲပဟံၣ်ဖိဃီဖိဒီးပှၤအါဒံအါဂၤန့ၣ် ပာ်ဖှိၣ်ထီၣ်အသးဒီးတ့ၢ်ထီၣ်ဝဲဒၣ်ဟုဘ့ၣ်ဟုသးမ့ၢ်နီၤ, လၢလံာ်ခိၣ်အံသးမူဝဲသးဆိကမိၣ်, ဒီးဖဲန့ၣ် ပလဲၤမ့ၢ်နီၤ, ပလဲၤန့ၣ်တၢ်လီၢ်န့ၣ် ပကဘၣ်လဲၤဖးအံၤဘၣ်လဲၤဘူးဒီးမံၤမ့ၢ်နီၤ, ကဘၣ်လဲၤ တုၤလၢမုၢ်ထူၣ်ကတီၢ်လီၤ. ဒီးဖဲန့ၣ်န့ၣ် ပလဲၤနီၤ, ဒီးယကွၢ်ပလဲၤတၢ်န့ၣ် လၢမဲာ်ညါန့ၣ် ပလဲၤဝဲဒၣ်လံာ် ဒီးတၢ်အီၣ်တၢ်အီမ့ၢ်နီၤ, ဒီးမိၢ်သးပှၢ်ဖုသးပှၢ်လၢ အိၣ်တဆူၣ်တချ့စ့ၢ်ကီးလၢပာ်မ့ၢ်နီၤ, ဒီးဒ်န့ၣ်အသိးဖုသးပှၢ်ဖံသးပှၢ်လၢကဘၣ်လဲၤလၢအခီၣ်သ့ၣ်ဆၢလၢအိၣ်မ့ၢ်နီၤ, ဒီးဖဲန့ၣ်ယကွၢ်ဒီးယတဲအ့ လီၤဂာ်ဒ် လီၤဂာ်လၢပှၤအံၣ်စရ့လးဖိမ့ၢ်နီၤ, ယကွၢ်ယတဲလီၤဂာ်လၢပှၤအံၣ်စရ့လးဖိလၢ စီၤမိၤၡ့ဆှၢမ့ၢ်နီၤ, ဒီးဖဲန့ၣ်ပလဲၤလဲၤဒီး ပတုၤလၢဝၣ်ကျါမ့ၢ်နီၤ, ပတုၤလၢဝၣ်ကျါဒီးဖဲန့ၣ်န့ၣ် ပခိၣ်ပနၢ်သ့ၣ်တဖၣ်တဲဝဲဒၣ်လၢ ပကဘၣ်အိၣ်ဖဲအံၤမ့ၢ်နီၤ, ဒီးဖဲန့ၣ်န့ၣ် ပဘှီထီၣ်ဝဲဒၣ်ဒဲသ့ၣ်တဖၣ်မ့ၢ်နီၤ, ပဘှီထီၣ်ဒဲတဂၤတဖျၢၣ်တဂၤတဖျၢၣ်ဒီး ဖဲန့ၣ်န့ၣ် မ့ၢ်ဘၣ်တဲန့ၣ် တၢ်စူၤခါမ့ၢ်နီၤ, တၢ်စူၤခါဆၢကတီၢ်စ့ၢ်ကီး နကဖီအီၣ်တ့ၢ်အီၣ်န့ၣ် တမ့ၢ်တၢ်ညီဘၣ်မ့ၢ်နီၤ, ဃိာ်မ့ၢ်ဒ့လၢတအိၣ်ဘၣ်ဖဲန့ၣ်န့ၣ် ဝၣ်သ့ၣ်ဆၢလၢဘၣ်စီၣ်မ့ၢ်နီၤ, ဘၣ်စီၣ်ဒီးဖဲန့ၣ်န့ၣ် ကဲထီၣ်တၢ်ကီတၢ်ခဲဖးဒိၣ်မ့ၢ်နီၤ, ဒီးဖဲန့ၣ်ပလဲၤဃ့ၢ်ဝဲန့ၣ် အါတက့ၢ်လၢဖိဒံဖိသၣ်မ့ၢ်နီၤ, ဖိဒံဖိသၣ်အါစ့ၢ်ကီး နကဘၣ်ဖီအီၣ်တ့ၢ်အီၣ်တၢ်န့ၣ် ကီခဲဝဲဒၣ် မ့ၢ်ကမံတပၢၢ်န့ၣ် နကဘၣ်အူမဲာ်အူအါယၤပၢ်ယၤမ့ၢ်နီၤ, အဃိန့ၣ် ဒီးလၢမုၢ်နၤခီဆၢကတီၢ်န့ၣ် တၢ်စူၤမ့ၢ်နီၤ, ဒီးတၢ်စူၤဒီး ကလံၤအူဒီး ဖဲန့ၣ်တၢ်လဲၤဘါသ့ၣ်ဆၢန့ၣ် အဲၣ်ထီၣ်ယၤသးမ့ၢ်နီၤ, ဒီးဖဲန့ၣ်န့ၣ် တၢ်စူၤလီၤဘၣ်ပှၤမ့ၢ်နီၤ, ပမံဘၣ်လၢပစီၤထံကျါ အဝဲန့ၣ် တၢ်လဲၤခီဖျိဝဲအံၤန့ၣ်မ့ၢ်အကီခဲမ့ၢ်နီၤ, လၢယတၢ်လဲၤယပာ်လၢမ့ၢ်တၢ်ကီတၢ်ခဲတခါ ဘၣ်မနုၤစ့ၢ်ကီး ဖဲန့ၣ်န့ၣ် ပဟံၣ်ဖိဃီဖိန့ၣ် ပတဲလၢမုၢ်ဆါခီန့ၣ် ပတဒိးအီၣ်ပှၤသးဝးမံၤဘၣ်မ့ၢ်နီၤ, ဘၣ်မနုၤလဲၣ်စ့ၢ်ကီး ပဖီအီၣ်တ့ၢ်အီၣ်န့ၣ် တမ့ၢ်တၢ်ညီဘၣ်, အဃိသတးန့ၣ် ပကဒိးအီၣ်တၢ်ဖိသၣ်လီၤ, မုၢ်ဆါခီန့ၣ် ပှၤသးပှၢ်သ့ၣ်တဖၣ်န့ၣ် တဘၣ်အီၣ်မ့ၤဘၣ်နီၤ, ဘၣ်ဆၣ်သနာ်က့န့ၣ် ယလဲၤတုၤဒီးယပလၢၢ်ဘၣ်ယဲဒ်လဲၣ်န့ၣ် တၢ်လီၢ်ဝဲန့ၣ်မ့ၢ်နီၤ, ကစၢ်ယွၤသုးကျဲၤဃာ်ဝဲဒၣ်တၢ်အီၣ်မ့ၢ်နီၤ, မ့မ့ၢ်လၢပဝဲသ့ၣ်တဖၣ်ဒ်ဒီး ပလဲၤစိာ်တၢ်ဟုဘ့ၣ်ဟုသးအံသးမူဝဲသးဆိကမိၣ်လီၤ. ဘၣ်ဆၣ်သနာ်က့န့ၣ် ပတုၤလၢဝၣ်ဝဲန့ၣ်အကျါန့ၣ်ဒီး ပထံၣ်ဘၣ်ဝဲဒၣ်လၢကစၢ်ယွၤအတၢ်ဘၣ်တ့လၢ ကစၢ်ယွၤသုးကျဲၤကတဲာ်ကတီၤလၢအမ့ၢ်ဝဲဒၣ် ဘီၣ်မ့ၢ်နီၤ, ဘီၣ်ဒီး ပီၣ်ညၣ်အုၣ်သ့ၣ်တဖၣ်ဒီး ညၣ်မီၤဒုၣ်သ့ၣ်တဖၣ်မ့ၢ်နီၤ, အိၣ်ဂၤစ့ၢ်သ့မ့ၢ်နီၤ, လၢပကအီၣ်အဂီၢ်မ့ၢ်နီၤ, အဝဲန့ၣ်ကတဲာ်ကတီၤဃာ်န့ၣ် အဃိသတးတၢ်လဲၤခီဖျိသ့ၣ်တဖၣ်န့ၣ် မ့ၢ်တၢ်လၢအကီခဲလီၤ. အဃိန့ၣ် တဘျီဘျီလၢပသးသမူတၢ်လဲၤခီဖျိ ပကွၢ်ဆၢၣ်မဲာ်အီၤ တဘျီကီခဲဝဲဒၣ် တဘျီတခီၣ်န့ၣ် ပတအဲၣ်ဒိးလဲၤခီဖျိဘၣ်မ့ၢ်နီၤ, တဘျီတခီၣ်န့ၣ် ပတအဲၣ်ဒိးအိၣ်မူလၢၤဘၣ်န့ၣ် ဘၣ်တသ့ၣ်ကအိၣ်ဝဲဒၣ်. ဘၣ်ဆၣ်သနာ်က့န့ၣ် ပကတဲလဲၣ် ပတကြၢးပာ်ပတုာ်ဝဲဒၣ်ခီၣ်ခါဖဲန့ၣ်ဘၣ်မ့ၢ်နီၤ, ပကဘၣ်ဆိကမိၣ်က့ၤလီၤတံၢ်လီၤဆဲး, ပမ့ၢ်ပှၤဒ်လဲၣ်သ့ၣ်တဖၣ်လဲၣ်မ့ၢ်နီၤ, ပမ့ၢ်ကွၢ်ဝဲဒၣ်မုၢ်ဒၣ်လဲာ်န့ၣ် ဟ့ၣ်ထီၣ်ဝဲဒၣ်အတၢ်ကပီၤကိးဆၢကတီၢ်ဒဲးတလီၤပံာ်ဘၣ်မ့ၢ်နီၤ, တၢ်ကိၢ်တၢ်စူၤန့ၣ် အဝဲအတၢ်မၤန့ၣ်မ့ၢ်ဒၣ်ကဘၣ်ဟ့ၣ်ထီၣ်ဝဲဒၣ်တၢ်ကပီၤအဃိန့ၣ် ဟ့ၣ်ထီၣ်ဝဲဒၣ်ကိးဆၢကတီၢ်ဒဲးလီၤ. အဃိန့ၣ် ပဝဲသ့ၣ်တဖၣ်န့ၣ် ဘၣ်မနုၤအဃိလၢပဘၣ်လဲၤခီဖျိကွၢ်ဆၢၣ်မဲာ်တၢ်ဒ်အံၤလဲၣ်န့ၣ် ခီဖျိလၢပမ့ၢ်ဝဲဒၣ် သးသမူပှၤလဲၤတၢ်ဖိမ့ၢ်နီၤ, ပှၤလဲၤတၢ်ဖိ, အဃိန့ၣ် ပမူဒံးအဖၢမုၢ်န့ၣ် ပဘၣ်လဲၤတၢ်မ့ၢ်နီၤ, ပမ့ၢ်သံန့ၣ် ပအဲၣ်ဒိးလဲၤတၢ်န့ၣ် ပလဲၤတၢ်တသ့လၢၤဘၣ်. အဃိသတးန့ၣ်ဒီး ဒ်ပမ့ၢ်ဝဲဒၣ်ပှၤလဲၤတၢ်ဖိတဂၤအသိးန့ၣ် ပကစးထီၣ်ခါထီၣ်ဝဲဒၣ်ပခီၣ်ခါအဆိကတၢၢ်လၢကစၢ်ယွၤအဂံၢ်ဘါန့ၣ်တက့ၢ်. ဒီးခံဘီတဘီန့ၣ် ပှၤလဲၤတၢ်ဖိကဘၣ်လဲၤတၢ်ဆူညါမ့ၢ်နီၤ, ပှၤလဲၤတၢ်ဖိကဘၣ်လဲၤတၢ်ဆူညါ, ပမ့ၢ်ကွၢ်ဝဲဒၣ်ပှၤအံၣ်စရ့လးဖိသ့ၣ်တဖၣ်မ့ၢ်နီၤ, အဝဲသ့ၣ်တဖၣ်မ့ၢ်ကွၢ်ကဒါက့ၤအလီၢ်ခံန့ၣ် အဝဲသ့ၣ်တဖၣ်န့ၣ် ကဘၣ်ကွၢ်ဆၢၣ်မဲာ်ဝဲဒၣ်ဒီး ဖၤရိၤအသုးမုၢ်မ့ၢ်နီၤ, အဃိသတးန့ၣ် အဝဲသ့ၣ်တဖၣ်န့ၣ် ကွၢ်ကဒါက့ၤဝဲဒၣ်အလီၢ်ခံတသ့ဘၣ်မ့ၢ်နီၤ, အဝဲသ့ၣ်မ့ၢ်ကွၢ်ကဒါက့ၤအလီၢ်ခံန့ၣ် ဖၤရိၤအသုးမုၢ်တဖုန့ၣ် ကချုးန့ၢ်အဝဲသ့ၣ်အဃိန့ၣ် အဝဲပှၤဂီၢ်မုၢ်တဖုအံၤန့ၣ် ကဘၣ်လဲၤတၢ်ဆူညါန့ၣ်လီၤ. အဃိသတးန့ၣ် ပှၤသ့ၣ်တဖၣ်အံၤန့ၣ် န့ဆၢၣ်တၢ်တြီမၤတံာ်တာ်အီၤလၢအမ့ၢ်ဝဲဒၣ်ပီၣ်လဲၣ်ဂီၤ အိၣ်နီၣ်ဝဲဒၣ်လၢအဝဲသ့ၣ်တဖၣ်အမဲာ်ညါအဃိသတးန့ၣ် အဝဲသ့ၣ်တဖၣ်န့ၣ် ပျံၤတၢ် ပျံၤတၢ်ဒိၣ်မးလၢအဝဲသ့ၣ်တဖၣ်ကလဲၤတၢ်ဆူညါလီၤ. ဘၣ်ဆၣ်သနာ်က့န့ၣ် ကစၢ်ယွၤန့ၣ် ဘၣ်အသးလၢ ယွၤပှၤဂီၢ်မုၢ်တဖုအံၤန့ၣ် ကလဲၤတၢ်ဆူညါအဃိန့ၣ် ကစၢ်ယွၤစံးဘၣ်ဝဲဒၣ်စီၤမိၤၡ့မ့ၢ်နီၤ, နကိးထီၣ်ယၤဘၣ်မနုၤလဲၣ်, စံးဘၣ်ပှၤအံၣ်စရ့လးဖိ ဒ်သိးကလဲၤတၢ်ဆူညါန့ၣ်တက့ၢ်. အဝဲဖျါဝဲဒၣ်ဖဲ 2 မိၤၡ့ ဆၢဒိၣ် 14 ဆၢဖိ 15 မ့ၢ်နီၤ. အဃိန့ၣ် ကစၢ်ယွၤပှၤဂီၢ်မုၢ်တဖုန့ၣ် လၢသးသမူအတၢ်လဲၤ ဒီကတီၢ်ညါအပူၤန့ၣ် ကစၢ်ယွၤဆှၢတ့ၢ်အဝဲသ့ၣ်တဖၣ်လၢမုၢ်ဆါလၢတၢ်အၢၣ်ထူၣ် ဒီးမုၢ်နၤန့ၣ်လၢ တၢ်ကပီၤထူၣ်အဃိန့ၣ် သပှၢ်ကတၢၢ်န့ၣ် ကစၢ်ယွၤပှၤဂီၢ်မုၢ်တဖုအတၢ်လဲၤဆူညါအပူၤန့ၣ် ဘၣ်ယိၣ်တၢ်အလီၢ်တအိၣ်ဘၣ်. တၢ်စံးဝဲဒၣ်တဘျီမ့ၢ်နီၤ, ပှၤမံၤလၢအမ့ၢ်ဝဲဒၣ်ဘျုးမ့ၢ်နီၤ, အဝဲဒၣ်တဂၤမ့ၢ်နီၤ, အဝဲမ့ၢ်ဝဲဒၣ် ပှၤမၤလိသ့သးလၢကသံၣ်အတၢ်မၤမ့ၢ်နီၤ, ဘၣ်ဃးလၢတၢ်ကူစါယါဘျါတခီန့ၣ်လီၤ. ဖဲလၢအဝဲစးထီၣ်မၤလိတၢ်အခါန့ၣ်ဒီး လဲၤသးဘၣ်လီၤဘၣ်စးမ့ၢ်နီၤ, ဘၣ်ဆၣ်သနာ်က့န့ၣ် တုၤဃီၤလၢတၢ်မၤလိတဂီၤအခါန့ၣ်နီၤ, အဝဲဘၣ်ကွၢ်ဆၢၣ်မဲာ်ဝဲဒၣ်ဒီးတၢ်သးဘၣ်ဖှီၣ်တမံၤမ့ၢ်နီၤ, တၢ်ကစီၣ်ဟဲတုၤလၢအဝဲအိၣ် ခီဖျိလၢအဝဲအပၢ်စူးကွံာ်အသးမ့ၢ်နီၤ, အဝဲအပၢ်စူးကွံာ်အသးအဃိသတးန့ၣ် အဝဲနီၢ်ကစၢ်ဒၣ်ဝဲန့ၣ် အဲၣ်ဒိးက့ၤဝဲဒၣ်လၢအပၢ်တၢ်လဲၤကျဲလၢခံကတၢၢ်တဘျီမ့ၢ်နီၤ, ဘၣ်ဆၣ်သနာ်က့န့ၣ်ဒီး တၢ်ကီတၢ်ခဲန့ၣ် အိၣ်ဝဲဒၣ်လၢ ခီဖျိလၢ COVID ရၤလီၤအသးအဃိသတးန့ၣ် အဝဲတၢ်လဲၤတၢ်က့ၤန့ၣ် ကီဝဲဒၣ်အဃိသတးန့ၣ် ကဲထီၣ်ဝဲဒၣ်တၢ်သးတမုာ်လၢအဝဲအဂီၢ်လီၤ. ဒီးအဝဲတက့ၤဘၣ်ဝဲဒၣ်ဘၣ်မ့ၢ်နီၤ လၢအပၢ်တၢ်လဲၤကျဲလၢခံကတၢၢ်န့ၣ်, ဘၣ်ဆၣ်ခီဖျိလၢအဝဲမ့ၢ်ဝဲဒၣ်ဖိသဒါအဃိသတးန့ၣ် အပၢ်အဲၣ်အီၤမ့ၢ်နီၤ, အပၢ်အဲၣ်အီၤ ဒီးထီဘိဒီးထီဘိန့ၣ် အပၢ်န့ၣ်ဟ့ၣ်ဂံၢ်ဘါအီၤလၢအတၢ်မၤလိပူၤ, ဒ်န့ၣ်အသိးလၢတၢ်ဖံးတၢ်မၤအပူၤစ့ၢ်ကီးန့ၣ် အပၢ်ဟ့ၣ်ဂံၢ်ဘါစ့ၢ်ကီးန့ၣ်လီၤ. ခီဖျိလၢအပၢ်သံသဒၣ်ကွံာ်အီၤ အပၢ်တအိၣ်လၢၤဘၣ်အဃိန့ၣ် အဝဲတူၢ်ဘၣ်ဝဲဒ်လဲၣ်န့ၣ် အဝဲတူၢ်ဘၣ်ဝဲဒၣ်လၢအတၢ်မုၢ်လၢ်န့ၣ်ကတၢၢ်မ့ၢ်နီၤ, ဒီးအစုကတၢၢ်ခီၣ်ကတၢၢ်ကွံာ်အဃိန့ၣ် အဝဲလီၤဃံၤဝဲဒၣ်လၢ သးသမူအတၢ်လဲၤမ့ၢ်နီၤ, သးသမူအတၢ်လဲၤလၢကလဲၤတၢ်ဆူညါအဂီၢ်န့ၣ် အဝဲလီၤဃံၤဝဲဒၣ်မ့ၢ်နီၤ, အဝဲတအဲၣ်ဒိးမၤတၢ်မနုၤလၢၤဘၣ်. ဘၣ်ဆၣ်သနာ်က့န့ၣ် အဝဲဆိကမိၣ်ထီၣ်က့ၤဝဲမ့ၢ်နီၤ, အဝဲဆိကမိၣ်ထီၣ်က့ၤဝဲ ယပၢ်အိၣ်မူခါန့ၣ်နီၤ, ယပၢ်မၤဝဲဒၣ်တၢ်သးခုကစီၣ်တၢ်ဖံးတၢ်မၤ ဒီးအိၣ်မူဝဲဒၣ်အဂ့ၤကတၢၢ်နီၤ, အဃိန့ၣ် ယဲယမ့ၢ်ဖိခွါတဂၤ ထီဘိလၢယပၢ်န့ၣ် အိၣ်မူခါန့ၣ် ဟ့ၣ်ဂံၢ်ဘါယၤအဃိန့ၣ် ယနီၢ်ကစၢ်ဒၣ်ယဲန့ၣ် ယကဘၣ်အိၣ်မူဝဲဒၣ်အဂ့ၤကတၢၢ်န့ၣ်လီၤ. အဃိန့ၣ် အဝဲနီၢ်ကစၢ်ဒၣ်ဝဲ အဝဲပာ်ဆူၣ်ထီၣ်က့ၤအသးဒီး အဝဲ အိၣ်မူက့ၤဝဲဒၣ်အဂ့ၤကတၢၢ်စ့ၢ်ကီးန့ၣ်လီၤ. လၢအတၢ်လဲၤကျဲတဘျီညါအံၤန့ၣ် အဝဲဃ့ထုကဖၣ်ဝဲဒၣ် ဒီးအဝဲတခိၣ်ဆူလၢၤဘၣ်အသးဘၣ်, အဝဲအိၣ်မူဒီးလဲၤခီဖျိဘၣ်က့ၤဝဲဒၣ်တုၤ အတၢ်မၤလိဝံၤတစုစ့ၢ်ကီးန့ၣ်လီၤ. အဃိန့ၣ် ပဝဲသ့ၣ်တဖၣ်စ့ၢ်ကီးန့ၣ်မ့ၢ်နီၤ လၢပသးသမူတၢ်လဲၤပူၤန့ၣ် ပဘၣ်ကွၢ်ဆၢၣ်မဲာ်ဝဲဒၣ်ဒီး တၢ်အါမံၤအါမံၤလီၤ. ဘၣ်ဆၣ်သနာ်က့န့ၣ် ပသုတဃၣ်ကွံာ်ပသးဒီး ပသုတဟ့ၣ်တၢ်အရှုံးတဂ့ၤမ့ၢ်နီၤ, ပကသန့ၤပသးလၢကစၢ်ယွၤ ဒီးပကလဲၤသကိးတၢ်ဆူညါန့ၣ်တက့ၢ်. လံာ်ထါစံးထီၣ်ပတြၢၤ 108 အဆၢဖိ 13 တဲဘၣ်ပှၤလၢ ပကမၤတၢ်ဒီးတၢ်ဂံၢ်ဆူၣ်ဘါဆူၣ်လၢယွၤလီၤ. အဃိန့ၣ် တၢ်မၤအိၣ်န့ၣ်ပကဘၣ်မၤလီၤ, တၢ်လဲၤအိၣ်န့ၣ်ပကဘၣ်လဲၤလီၤ. ပမ့ၢ်ကွၢ်ဝဲဒၣ်ပနဲတၢၣ်ဖိတဘိမ့ၢ်နီၤ, ပမ့ၢ်ဒွဲၣ်ကပီၤထီၣ်အီၤန့ၣ် မ့တမ့ၢ်လၢကလံၤအူပံာ်ကွံာ်ဒီး မ့တမ့ၢ်လၢပလဲၤမၤပံာ်ဘၣ်အီၤန့ၣ် အဝဲန့ၣ်ကဲဝဲဒၣ်တုၤကတၢၢ်မ့ၢ်နီၤ. အဃိသတးန့ၣ် ပဝဲသ့ၣ်တဖၣ်စ့ၢ်ကီးန့ၣ် ပမ့ၢ်ဝဲဒၣ် သးသမူပှၤလဲၤတၢ်အဖိအသိးန့ၣ် တၢ်ဆီၣ်သနံးသ့ၣ်တဖၣ်န့ၣ် အိၣ်ဝဲဒၣ်အါမးန့ၣ်လီၤ. အဃိန့ၣ် ပကလဲၤတၢ်တုၤလၢတၢ်လၢတၢ်ပှဲၤတစုန့ၣ်တက့ၢ်. ဒီးသၢဘီတဘီန့ၣ် လဲၤဆူညါဒီးစံးဘျုးယွၤမ့ၢ်နီၤ, လဲၤဆူညါဒီးစံးဘျုးယွၤ, တၢ်စံးဝဲဒၣ်တဘျီမ့ၢ်နီၤ, စီၤပၤအိၣ်ဝဲတဂၤမ့ၢ်နီၤ, အဝဲအိၣ်ဝဲဒၣ်ဒီးအဖိခွါသၢဂၤမ့ၢ်နီၤ, အဖိခွါသၢဂၤ လၢသတူၢ်ကလာ်အပူၤန့ၣ် စီၤပၤန့ၣ် အဝဲဒိးန့ၢ်ဘၣ်ဝဲဒၣ် တၢ်ဆါနးနးကလဲာ်တခါနီၤ, ဖဲန့ၣ်န့ၣ် ကသံၣ်သရၣ်ဟဲကူစါယါဘျါအီၤ, ဘၣ်ဆၣ်သနာ်က့န့ၣ် စီၤပၤဝဲန့ၣ် တဘျါတကိညၣ်ဘၣ်မ့ၢ်နီၤ, တၢ်ဆါဝဲန့ၣ် ဖဲန့ၣ်အဝဲကိးဃီၤဝဲဒၣ်အခ့အပှၤ ဒီးပှၤကၤတၢ်ဖိသ့ၣ်တဖၣ်မ့ၢ်နီၤ, ဒီးပှၤထိၣ်ပှၤဒွးဒီး ပှၤထိၣ်ပှၤဒွးတၢ်ဒီးပှၤတဲလၢ စီၤပၤန့ၣ် ကဘၣ်နၢဘၣ်ဝဲဒၣ်တကီဖီထူမ့ၢ်နီၤ, တကီဖီထူလၢအအိၣ်ဝဲဒၣ်လၢမုၢ်ဃါကစၢၢ်မ့ၢ်နီၤ, ဒီးဖဲန့ၣ်န့ၣ် တၢ်စံးဝဲဒၣ်လၢ မုၢ်ဃါကစၢၢ်လၢတကီဖီထူအိၣ်လီၤန့ၣ် ပှၤလၢအမ့ၢ်လဲၤတဂၤလၢ်လၢ်န့ၣ် တဟဲက့ၤပၢၢ်ထီၣ်လၢၤဘၣ်မ့ၢ်နီၤ, ခီဖျိလၢတၢ်ကီတၢ်ခဲအိၣ်ဝဲဒၣ်အါမးမ့ၢ်နီၤ, တချုးဝဲဒၣ်နတုၤလၢမုၢ်ဃါကစၢၢ်န့ၣ် တၢ်သံအတြီအိၣ်စ့ၢ်ကီးမ့ၢ်နီၤ, ဖဲန့ၣ်န့ၣ် စီၤပၤန့ၣ် ဟ့ၣ်လီၤဝဲဒၣ်တၢ်ကလုၢ်မ့ၢ်နီၤ, ပှၤလဲၤဟံးန့ၢ်အီၤ တကီဖီထူဝဲအံၤလၢမုၢ်ဃါကစၢၢ် မ့ၢ်န့ၢ်န့ၣ် အဝဲကဟ့ၣ်ဝဲဒၣ်တၢ်ထူးတၢ်တီၤတဝာ်, တၢ်ထူးတၢ်တီၤဒီးနီတဝာ်မ့ၢ်နီၤ, အဆၣ်န့ၣ် ပှၤလဲၤတၢ်ဖိန့ၣ်တအိၣ်နီတဂၤဘၣ်. ဖဲန့ၣ်လၢအကျါန့ၣ် နကလဲၤတုၤဝဲဒၣ်လၢ တကီဖီထူအိၣ်န့ၣ် တၢ်တၢတဘီလၢနကလဲၤခီဂာ်န့ၣ် နကဘၣ်လဲၤခီဂာ်ဝဲဒၣ်မဲာ်မုၢ်ခိၣ်မ့ၢ်နီၤ, နလဲၤခီဂာ်မဲာ်မုၢ်ခိၣ်ဝံၤဒီး ခံဘီတဘီန့ၣ် နကဘၣ်ခီဝဲဒၣ်တၢ်သံအတြီမ့ၢ်နီၤ, တၢ်သံအတြီဝဲန့ၣ် နကဘၣ်တခွဲးအီၤမ့ၢ်နီၤ, ဝံၤဒီး သၢဘီတဘီန့ၣ် နကဘၣ်ဒ့ဝဲဒၣ်ဖီလၢအန့ၣ်မ့ၢ်နီၤ, ဖဲန့ၣ်န့ၣ် လၢအကျါန့ၣ် စီၤပၤအဖိခွါဒိၣ်တဂၤန့ၣ် အဝဲဃ့ဝဲဒၣ်တၢ်ခွဲးတၢ်ယာ်လၢအပၢ်အိၣ်မ့ၢ်နီၤ, အဝဲဃ့ဝဲဒၣ်တၢ်ခွဲးတၢ်ယာ်လၢအပၢ်အိၣ်ဒီး အပၢ်အၢၣ်လီၤအီၤမ့ၢ်နီၤ, အပၢ်အၢၣ်လီၤဒီးအဝဲလဲၤဝဲဒၣ်, ဒီးအဝဲလဲၤဝဲဒၣ်ဒီး အဝဲလဲၤခီဝဲဒၣ် မဲာ်မုၢ်ခိၣ်မ့ၢ်နီၤ, မဲာ်မုၢ်ခိၣ်ဝံၤဆၢကတီၢ်န့ၣ် အဝဲကဘၣ်ခီဝဲဒၣ်တၢ်သံအတြီမ့ၢ်နီၤ, အဝဲကဘၣ်ခီဝဲဒၣ်တၢ်သံအတြီဆၢကတီၢ်န့ၣ် အဝဲဆိကမိၣ်ဝဲမ့ၢ်နီၤ, ဘၣ်မနုၤအဃိလၢတၢ်သံအတြီန့ၣ် ပှၤမ့ၢ် ခိၣ်တခွ့အီၤန့ၣ် တၢ်ကလုၢ်မ့ၢ်သိးပှၤမ့ၢ်ကွၢ်လီၤပှၤလီၢ်ခံန့ၣ် ပှၤလီၤတဲာ်လဲၣ်န့ၣ် အဝဲဆိကမိၣ်ဝဲမ့ၢ်နီၤ ဒီးတနာ်ဝဲဘၣ်မ့ၢ်နီၤ လၢပှၤတဲလၢတၢ်ဂ့ၢ်တၢ်ကီတၢ်ခဲအိၣ်ဒ်န့ၣ်န့ၣ် အဝဲတနာ်ဝဲဘၣ်. ဒီးဖဲန့ၣ်န့ၣ်နီၤ အဝဲလဲၤတုၤဝဲဒၣ်လၢတၢ်သံအတြီၤမ့ၢ်နီၤ ဒီးအဝဲကခိးဝဲဒၣ်တၢ်သံအတြီၤဆၢကတီၢ်န့ၣ် တၢ်ကလုၢ်သိးမ့ၢ်နီၤ တၢ်ကလုၢ်သိးဒီးအဝဲကွၢ်လီၤလၢလီၢ်ခံဒီးအဝဲလီၤတဲာ်ဝဲဒၣ်လၢတြီၤမ့ၢ်နီၤ ဒီးဖဲန့ၣ်န့ၣ်နီၤ အဖိခွါဒိၣ်ဝဲန့ၣ်န့ၣ် တဟဲပၢၢ်ထီၣ်လၢၤဘၣ်မ့ၢ်နီၤ ဒီးဖဲန့ၣ်န့ၣ် အဖိခွါခံဂၤတဂၤစ့ၢ်ကီးန့ၣ် ဃ့စ့ၢ်ကီးတၢ်ခွဲးတၢ်ယာ်လၢအပၢ်အဂီၢ်နီၤ ဒီးဖဲန့ၣ်န့ၣ်နီၤ အပၢ်စ့ၢ်ကီးန့ၣ် ဟ့ၣ်အီၤတၢ်ခွဲးတၢ်ယာ်ဒီးလဲၤစ့ၢ်ကီးဒၣ်မ့ၢ်နီၤ ဒ်န့ၣ်အသိး တဟဲက့ၤပၢၢ်ထီၣ် ဒ်သိးသိးအဒိၣ်တဂၤလီၤ. ဒီးဖဲန့ၣ်န့ၣ် အိၣ်တ့ၢ်ထဲအဖိခွါသဒါတဂၤမ့ၢ်နီၤ ဒီးအဖိခွါသဒါတဂၤန့ၣ်နီၤ အဝဲဃ့ဒၣ်တၢ်ခွဲးတၢ်ယာ်လၢအပၢ်အအိၣ်မ့ၢ်နီၤ ဒ်သိးလၢကလဲၤဝဲဒၣ်မ့ၢ်နီၤ ဒီးအဝဲသ့ၣ်ညါဝဲဒၣ်လၢ ပှၤတဲဒၣ်လၢ ကျဲဝဲအံၤန့ၣ် မ့ၢ်ကျဲကီကျဲခဲအဃိသတးန့ၣ် အဝဲအိၣ်ကတဲာ်ကတီၤသး ပအိၣ်ဒီးတၢ်ပလီၢ်ပဒီမ့ၢ်နီၤ အဝဲသ့ၣ်ညါဝဲဒၣ်လၢ တၢ်သံအတြီၤန့ၣ် တၢ်ကလုၢ်မ့ၢ်သိးန့ၣ် နမ့ၢ်ခိၣ်တခွ့အီၤတၢ်ကလုၢ်မ့ၢ်သိးန့ၣ် နမ့ၢ်ကွၢ်လီၤနလီၢ်ခံန့ၣ် နကလီၤတဲာ်မ့ၢ်နီၤ ဖဲန့ၣ်အဝဲအိၣ်ပလီၢ်သးလၢ အဝဲစုတံၢ်ဝဲဒၣ်အနၢ်လၢဘဲမ့ၢ်နီၤ အဝဲစုတံၢ်အနၢ်လၢဘဲ ဒီးအဝဲလဲၤခီဝဲဒၣ် လဲၤခီဝဲဒၣ်တုၤလၢတၢ်သံအတြီၤဒီး ခီဖျိလၢအဝဲစုတံၢ်ဝဲဒၣ်အနၢ်လၢဘဲအဃိသတးန့ၣ် တၢ်ကလုၢ်သိးန့ၣ် အဝဲတနၢ်ဟူဘၣ်နီၤ ဒီးအဝဲခိၣ်တခွ့ဒၣ်ပူၤ ဒီးအဝဲတုၤဝဲဒၣ်လၢမုၢ်ဃါကစၢၢ်မ့ၢ်နီၤ တုၤဝဲလၢမုၢ်ဃါကစၢၢ်ဒီးအဝဲဒ့ဝဲဒၣ်မုၢ်ဃါအန့ၣ်နီၤ တကီဖီထူမ့ၢ်နီၤ ဒီးဖဲန့ၣ်န့ၣ် အဝဲဒ့ဝဲဒၣ်တကီဖီထူဆၢကတီၢ်န့ၣ်နီၤ မုၢ်ဃါဟဲပၢၢ်ထီၣ်မ့ၢ်နီၤ မုၢ်ဃါဟဲပၢၢ်ထီၣ်ဒီးမုၢ်ဃါတဲလၢ နဟဲဒ့ဖီဝဲအံၤန့ၣ်ဘၣ်မနုၤလဲၣ်နီၤ ဖဲန့ၣ်န့ၣ်နီၤ စီၤပၤဖိခွါသဒါန့ၣ်တဲလၢ ယပၢ်န့ၣ်အိၣ်တဆူၣ်ဘၣ်မ့ၢ်နီၤ ယပၢ်န့ၣ်အိၣ်တဆူၣ်ဘၣ်နီၤ ယပၢ်မ့ၢ်နၢဘၣ်ဝဲဒၣ်ဖီဝဲအံၤမးန့ၣ် ယပၢ်န့ၣ်ကအိၣ်ဆူၣ်ထီၣ်မ့ၢ်နီၤ ဖဲန့ၣ်န့ၣ်နီၤ မုၢ်ဃါမုၣ်န့ၣ် တဲအီၤလၢ မ့တမ့ၢ်န့ၣ်နီၤ ခီမီကိမ့ၢ်နီၤ ယကလဲၤပိာ်ထီၣ်န့ၢ်နၤဖီဝဲအံၤဒ်သိးလၢ နက့ၤစိာ်အီၤန့ၣ် သုတလီၤနုာ်လီၤဘဲအဂီၢ်မ့ၢ်နီၤ ဒီးဖဲန့ၣ်န့ၣ်နီၤ မုၢ်ဃါန့ၣ်နီၤ အဝဲက့ၤစိာ်ဝဲဒၣ်ဖီဝဲန့ၣ်ဒီးပိာ်ထီၣ်န့ၢ်ဝဲဒၣ် ဒီးအဝဲဟ့ၣ်လီၤဝဲဒၣ် စီၤပၤဖိခွါသဒါမ့ၢ်နီၤ ဒီးဖဲန့ၣ်န့ၣ်နီၤ စီၤပၤဖိခွါသဒါက့ၤစိာ်န့ၢ်ဝဲဒၣ်အပၢ်မ့ၢ်နီၤ ဒီးအပၢ်န့ၣ်နီၤ နၢဘၣ်ဝဲဒၣ်ဒီးအပၢ်တၢ်ဆါန့ၣ် ဟါမၢ်ကွံာ်ဝဲဒၣ်မ့ၢ်နီၤ ဒီးလၢခံန့ၣ်နီၤ စီၤပၤဖိခွါန့ၣ်နီၤ အဝဲဟဲက့ၤဒီးစံးဘျုးက့ၤဝဲဒၣ်မုၢ်ဃါလၢအတၢ်မၤစၢၤအီၤ ဒ်န့ၣ်အသိး အဝဲစံးဘျုးက့ၤစ့ၢ်ကီးဝဲဒၣ်ကစၢ်ယွၤလၢအတၢ်မၤစၢၤအီၤန့ၣ်လီၤ. အဃိသတးန့ၣ်ဒီး ပဝဲသ့ၣ်တဖၣ်စ့ၢ်ကီးမ့ၢ်နီၤ လၢပတၢ်လဲၤအပူၤမ့ၢ်နီၤ လၢပတၢ်လဲၤဆူညါအပူၤန့ၣ် ကစၢ်ယွၤန့ၣ် ထီဘိဒီးထီဘိန့ၣ် မၤစၢၤပှၤလၢပတၢ်လဲၤအပူၤစ့ၢ်ကီးန့ၣ်လီၤ. လၢပကအီၣ်ဘၣ်အီဘၣ် ပကကူးဘၣ်သိးဘၣ်အဂီၢ်န့ၣ် အလီၢ်အိၣ်စ့ၢ်ကီးဝဲဒၣ်လၢ ပကဘၣ်စံးဘျုးယွၤမ့ၢ်နီၤ ထီဘိဒီးထီဘိန့ၣ် အဝဲမၤစၢၤပှၤအဃိသတးန့ၣ် ကစၢ်ယွၤလၢအမၤစၢၤပှၤတဂၤအံၤန့ၣ် အလီၢ်အိၣ်စ့ၢ်ကီးဝဲဒၣ်လၢ ပကဘၣ်စံးဘျုးအီၤန့ၣ်လီၤ. ပပာ်တ့ၢ်ကစၢ်ယွၤ ဒီးပလဲၤဖဲပသးမၤဖဲပသးတသ့ဘၣ်မ့ၢ်နီၤ တၢ်သးဝံၣ်ဖိတယုၢ်န့ၣ်တဲဝဲဒၣ်လၢ နမ့ၢ်ပာ်တ့ၢ်ယွၤန့ၣ် ယွၤအိၣ်သ့မ့ၢ်နီၤ ယွၤမ့ၢ်ပာ်တ့ၢ်နၤန့ၣ် နမ့ၢ်ဖ့ အဃိန့ၣ် အလီၢ်အိၣ်စ့ၢ်ကီးဝဲဒၣ်လၢပကဘၣ်လဲၤတၢ်ဒီးကစၢ်ယွၤ ဒီးအလီၢ်အိၣ်စ့ၢ်ကီးဝဲဒၣ်လၢပတၢ်လဲၤပူၤစ့ၢ်ကီးန့ၣ် ပကဘၣ်စံးဘျုးဆှၢက့ၤဝဲဒၣ်ကစၢ်ယွၤန့ၣ်လီၤ. တၢ်ကတိၤလၢခံမ့ၢ်နီၤ ပမ့ၢ်ဝဲဒၣ်ပှၤလဲၤတၢ်ဖိသ့ၣ်တဖၣ်လီၤ. ကစၢ်ယွၤန့ၣ် အဲၣ်ဒိးဝဲဒၣ်လၢပကလဲၤတၢ်အဃိန့ၣ် လၢပတၢ်လဲၤပူၤန့ၣ် တၢ်ကီတၢ်ခဲတၢ်ကွၢ်ဆၢၣ်မဲာ်န့ၣ် ကအိၣ်ဝဲဒၣ်အါမံၤအါမံၤလီၤ. ဒီးလၢပတၢ်လဲၤအပူၤန့ၣ် ပခီၣ်ဆူပသးအလီၢ်တအိၣ်ဘၣ်မ့ၢ်နီၤ ပကကွဲမုာ်ဝဲဒၣ်ပတံၤသကိးယ့ၣ်ၡူးလၢကလဲၤဃုာ်တၢ်ဒီးပှၤ ဒ်န့ၣ်အသိး ပကဒုးကဲထီၣ်စ့ၢ်ကီးတၢ်အၢၣ်လီၤအီလီၤတဖၣ်လၢနီၣ်ထိးဘိအဂ့ၤကတၢၢ် ဒီးပကကွဲမုာ်စ့ၢ်ကီးကစၢ်ယွၤအဂံၢ်ဘါ ဒီးပကထွဲထီၣ်စ့ၢ်ကီးပခီၣ်ချ့ချ့ဆူ တၢ်မၤန့ၢ်မၤနၢၤအဖီတၢၣ်န့ၣ်တက့ၢ်. မ်ယွၤဆိၣ်ဂ့ၤက့ၤကလုၢ်ကထါ ဒီးဆိၣ်ဂ့ၤက့ၤပှၤဒိကနၣ်တၢ်ဖိကိးဒံနီၢ်ဂၤဒဲးန့ၣ်တက့ၢ်. တၢ်ဘျုး